ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ်မုၣ်ဒ်ခွါခဲလၢာ်, အဲၣ်ဒိးတဲတၢ်ဒီးသု အဲၣ်ဒိးဟ့ၣ်သုတၢ်ကစီၣ်တခါ, အဝဲတၢ်ကစီၣ်တခီဒုး တမ့ၢ်တၢ်လၢလီၤတိၢ်လီၤဆီတဒိၣ်မုၢ်မးဘၣ်, ဘၣ်ဆၣ်နာ်က့ပယီၤကျိာ်ဒုးအိၣ်လံ, ဒီးအဝဲမ့ၢ်ဒၣ်တၢ်လၢယအဲၣ်ဒိးက့ၤတဲကီးလၢပှၤကညီကျိာ်, ယအဲၣ်ဒိးက့ၤကျိာ်ထံကီးလၢပှၤကညီကျိာ်န့ၣ်လီၤ. ဒီးတၢ်ကစီၣ်အံၤန့ၣ် တနံၤညါအံၤကွဲးလီၤဝဲဒၣ် ဘၣ်ဃးလၢ အဝဲမဟာမိတ် ထးခီပၤမ့ၢ်နီၤ, ထးခီပၤသိၣ်မှံၤသ့ၣ်တဖၣ် အတၢ်ဒုးတၢ်ယၤ ဒီးအဝဲန့ၣ်န့ၣ် ပကတဲလဲၣ်န့ၣ် အတၢ်လဲၤထီၣ်လဲၤထီဒီးအတၢ်လိၣ်ထီၣ်ဖးထီသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ် တနံၤညါအံၤ အဝဲတၢ်ဂီၤမူစ့ၢ်ကီးန့ၣ်အိၣ်ဃုာ်စ့ၢ်ကီးမ့ၢ်နီၤ, အဝဲတၢ်တၢတခါအံၤန့ၣ် ယအဲၣ်ဒိးတဲဝဲဒၣ်ဘၣ်ဃးလၢ အဝဲန့ၣ် ခီပညီ ပအဲၣ်ဒိးတဲဒ်လဲၣ် လၢတၢ်ဒုးတၢ်ယၤတဝီညါအံၤန့ၣ် UWSA ခီပညီဝး ပကတဲလဲၣ် ဝးန့ၣ် ပာ်ဃုာ်ဧါတပာ်ဃုာ်ဧါန့ၣ် မၤသးဒ်သိး အဝဲအဆၢဟဲထီၣ်ဝဲဒၣ်ကယီကယီ, ဒီးတၢ်ကစီၣ်န့ၣ် ယဟံးန့ၢ်ဝဲဒၣ်ဖဲ အဝဲ ပကတဲလဲၣ် ခေတ်သစ် Media ပူၤလီၤ. ဒီးတၢ်ကစီၣ်ခံခါတခါစ့ၢ်ကီးန့ၣ် အဝဲယကဟံးန့ၢ်အီၤဖဲ ခေတ်သစ် Media ပူၤန့ၣ်လီၤ. ဒီးတၢ်ကစီၣ်အဂုၤအဂၤတၢ်ပိာ်ထွဲခီဒီးတၢ်ပဲာ်ထံနီၤဖးက့ၤ အဝဲဒၣ် တၢ်အိၣ်သးခဲအံၤလၢပှၤကညီဖိအတၢ်လဲၤကျဲ ဒီးပှၤကညီဖိအတၢ်ဟူးတၢ်ဂဲၤသ့ၣ်တဖၣ် မ့ၢ်အဒ်သိးဒီး AA ညီနီၢ်သၢဖုဧါ တဒ်သိးဧါန့ၣ် အဝဲ တၢ်လၢပအဲၣ်ဒိးပာ်ဖျါထီၣ်န့ၣ်လီၤ. တၢ်တၢတခါန့ၣ် တနံၤညါအံၤအတီၢ်ပူၤန့ၣ် ပထံၣ်ဘၣ်ဒၣ်ဖဲဟိၣ်ပ့ၤမ့ၢ်နီၤ, ဟိၣ်ပ့ၤအဝ့ၢ်ပူၤန့ၣ် ပထံၣ်ဘၣ်လၢသိၣ်မှံၤသၢဖု, သိၣ်မှံၤသၢဖုန့ၣ် အဝဲနုာ်လီၤထီၣ်န့ၢ်ဝဲဒၣ်ဝံၤဒီး လၢန့ၣ်အမဲာ်ညါန့ၣ် ဝးစ့ၢ်ကီးန့ၣ် ဟဲပာ်ဃုာ်ပာ်ဂီၢ်ဝဲဒၣ်လၢ အဝဲအကျါ, ဒီးပကထံၣ်ဘၣ်လၢ အဝဲဟဲပာ်ဃုာ်ပာ်ဂီၢ်န့ၣ် ပကထံၣ်ဘၣ်လၢဝးသ့ၣ်တဖၣ်အနီၣ်တယၢ်န့ၣ် တၢ်လၢာ်လီၤအီၤ, တၢ်ထီထီၣ်လၢကါလိၤ, ဒီးအဝဲန့ၣ်ဟးဝ့ၤဝီၤဝဲဒၣ်လၢဝ့ၢ်ပူၤ, ဒီးတၢ်ကွဲးဝဲဒၣ်လၢ တၢ်ဘံၣ်တၢ်ဘၢန့ၣ် ပထံၣ်ဘၣ်လၢ တၢ်ဘံၣ်တၢ်ဘၢန့ၣ် အဝဲသိၣ်မှံၤသၢဖုဟံးန့ၢ်ဝဲဒၣ်ဝး ဒီးဝးသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်န့ၣ်လီၤ. ဒီးဘၣ်မနုၤဃိလၢတၢ်လီၢ်သ့ၣ်တဖၣ်အံၤန့ၣ် ဝးန့ၣ်ဘၣ်ဟဲလဲၣ်, တဘျီခါလၢအူန့ၢ်ဝ့အကၠိအခါန့ၣ် အဝဲဟ့ၣ်ဝဲဒၣ်ဝး MNDAA ကိုယ်ပိုင်အုပ်ချုပ်ခွင့်မ့ၢ်နီၤ, ဟ့ၣ်ဝဲဒၣ်နီၢ်ကစၢ်တၢ်ပၢလီၤသး, ဘၣ်ဆၣ်သနာ်က့န့ၣ် လၢလီၢ်ခံဒီးခီဖျိလၢ 2008 တၢ်ဘျၢခိၣ်သ့ၣ်အဃိသတးန့ၣ်န့ၣ် တၢ်လီၢ်တၢ်ကျဲဒီး ပှၤတဖုန့ၣ်ကဘၣ်တူၢ်လိာ်ဝဲဒၣ် BGF လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ MNDAA သ့ၣ်တဖၣ်တတူၢ်လိာ်ဝဲဒၣ်ဘၣ်အဃိသတးန့ၣ် တၢ်ဒုးတၢ်ယၤကဲထီၣ်ဒီးပယီၤန့ၣ် ထီၣ်ပၢဝဲထီၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် ပထံၣ်ဘၣ်လၢအဝဲန့ၣ်န့ၣ် သိၣ်မှံၤသၢဖု ဒီးဝးသ့ၣ်တဖၣ် နုာ်လီၤက့ၤဝဲဒၣ်လၢတၢ်လီၢ်ဝဲန့ၣ်လီၤ. ဒီးလၢတၢ်လီၢ်ဝဲန့ၣ်န့ၣ် မ့ၢ်ဝဲဒၣ်ဝး ကိုယ်ပိုင်အုပ်ချုပ်ခွင့် လီၤ. ဒီးဘၣ်ဆၣ်သနာ်က့န့ၣ် တၢ်လီၢ်ဖဲန့ၣ်န့ၣ် မ့ၢ်ဝဲဒၣ်တၢ်လီၢ်လၢ ပယီၤအတၢ်လုၢ်ဘၢအတၢ်ဒိၣ်စိဒိၣ်ကမီၤ အိၣ်ဝဲဒၣ်တၢ်လီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢ ပယီၤအတၢ်ဒိၣ်စိဒိၣ်ကမီၤ အိၣ်ဘၣ်ဆၣ်သနာ်က့န့ၣ် ခီဖျိလၢသိၣ်မှံၤသ့ၣ်တဖၣ်ဒုးတပျုာ်ဒုးတပျီၤအီၤအဃိသတးန့ၣ်န့ၣ် အဝဲ ပကတဲလဲၣ် အဝဲန့ၣ် ခီပညီဘၣ်ဆီၣ်ဂၤခံ ဘၣ်ဃ့ၢ်ဝဲ ဒီးတနီၤန့ၣ်ဟ့ၣ်လီၤသး အဃိသတးန့ၣ် ပထံၣ်ဘၣ်လၢသိၣ်မှံၤသ့ၣ်တဖၣ်န့ၣ် နုာ်လီၤဒၣ်လၢဟိၣ်ပ့ၤအဝ့ၢ်ပူၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပထံၣ်ဘၣ်လၢ TNLA ပာ်ဖှိၣ်ဒီးသိၣ်မှံၤသ့ၣ်တဖၣ်န့ၣ် ခဲအံၤန့ၣ်နုာ်လီၤဒုးဝဲဒၣ်တၢ် ဆိၣ်ဆိၣ်ကိၢ်ကိၢ်လၢမိၢ်မံၣ် မိၢ်မံၣ်အဝ့ၢ်ပူၤန့ၣ် ဒီးမၤန့ၢ်ဝဲဒၣ်တၢ်လီၢ်တၢ်ကျဲ ဒီးပယီၤသုးသ့ၣ်တဖၣ်န့ၣ် စံၣ်ထီၣ်ကွံာ်ဒၣ်ဆူတၢ်ချၢန့ၣ် အဝဲ တၢ်ကစီၣ်ပာ်ဖျါထီၣ်ဝဲဒၣ် ဒ်န့ၣ်ဒီးဒူဖိသဝီဖိလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်အသိးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢတခါ ဒီးတၢ်ကစီၣ်တၢတခါလၢယအဲၣ်ဒိးတဲန့ၢ်ဝဲဒၣ် ပုၢ်ဝဲၢ်နီၢ်ကၠီ ပုၢ်ဒ့ကၢ်လံၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တၢတခါ ဒီးတၢ်ခံခါတခါန့ၣ် အဝဲဘၣ်ဃးလၢ လီကဲၣ် လီကဲၣ်အတၢ်ဒုး လီကဲၣ်အဝ့ၢ်ပူၤ ပထံၣ်ဘၣ်လၢ သိၣ်မှံၤသ့ၣ်တဖၣ်န့ၣ် ပာ်ဖှိၣ်ဒီးသး ဒီးသိၣ်မှံၤသ့ၣ်တဖၣ်န့ၣ် အဝဲပကတဲအိၣ်ဒီးဂံၢ်ဘါ တၢ်စုကဝဲၤလၢအဂ့ၤ အိၣ်ဒီးပှၤနီၣ်ဂံၢ်အ human resource ခီပညီပှၤကူၣ်ဘၣ်ကူၣ်သ့ဒီးအိၣ် ပှၤတီခိၣ်ရိၣ်မဲတၢ်ဒီးအိၣ် ပှၤ သ့ပှၤဘၣ်ဒီးအိၣ်မ့ၢ်နီၤ. အဃိသတးန့ၣ်န့ၣ် ခဲအံၤန့ၣ် ပကထံၣ်ဘၣ်လၢအဝဲလဲၤထီၣ်ဝဲဒၣ်ဒီးမ့ၢ်နီၤ ခီမ့ၢ်ဘၣ်ဃးလၢ ဒကစ မ့ၢ်နီၤ, ဒကစ န့ၣ် ခဲအံၤန့ၣ် အပှၤမၤသကိးတၢ်ခဲလၢာ်ဃုာ်ဒီး အသိးအမှံ ဒ်သိးပကတဲလၢ ခီမ့ၢ်န့ၣ် ဌာနပေါင်းစုံ မ့ၢ်နီၤ, ဒ်သိးဝဲၤကျိၤဝဲၤဒ့သ့ၣ်တဖၣ်န့ၣ် အဝဲခဲအံၤန့ၣ် က့ၤဟ့ၣ်လီၤက့ၤအသးလၢအဝဲန့ၣ်န့ၣ် ခီဖျိလၢညံနဲဝဲဒၣ်ဒီး MNDAA, ညံနဲဝဲဒၣ်ဒီး AA, ညံနဲဝဲဒၣ်ဒီး ဒီးကပၤဒီးဝါလၢအသၢ, အဝဲန့ၣ်န့ၣ် ပထံၣ်ဘၣ်လၢ အဝဲ တနံၤညါအံၤန့ၣ် ပှၤထုးထီၣ်ဝဲဒၣ်တၢ်ကစီၣ်န့ၣ် ပယီၤသုးဒီးဟဲက့ၤဟ့ၣ်လီၤအသးဒီး သုးဖိသုးမါ ပကတဲသုးဟံၣ်ဖိဃီဖိခဲလၢာ်န့ၣ် ပှၤ3724ဂၤမ့ၢ်နီၤ, 3724ဂၤ, ဒီးလၢတၢ်ဟဲက့ၤအပူၤန့ၣ် ပကတဲလၢ အဝဲ ခီမ့ၢ်န့ၣ် သိၣ်မှံၤသၢဖုန့ၣ် မၤန့ၢ်စ့ၢ်ကီးဝဲဒၣ်ဒီး ကျိဖးဒိၣ်ကျိဖိသ့ၣ်တဖၣ် ဂီၢ်မုၢ်ဂီၢ်ပၤလၢကျိချံမျိာ်သၣ်သ့ၣ်တဖၣ် ဂီၢ်မုၢ်ဂီၢ်ပၤန့ၣ်လီၤ. အဝဲမၤန့ၢ်ဝဲဒၣ် မ့မ့ၢ်စဲးကၢၤဟီန့ၣ် အိၣ်ဝဲဒၣ်139ခိၣ်, 139ခိၣ်, မ့မ့ၢ်လၢကါဖိမ့ၢ်နီၤ, ကါဖိဒ်သိးပှၤဒိတြီၢ်ဃုဂၤလွံၢ်ဂၤကဲန့ၣ်န့ၣ် အခိၣ်130, မ့မ့ၢ်ကါဖးဒိၣ်ဒ်သိးဆဲးဘ့ကါမ့ၢ် 70ဘ့ကါမ့ၢ် 24ဘ့ကါ အဘ့24ဘ့ဧါ ကဲန့ၣ် အဝဲမၤန့ၢ်ဝဲဒၣ်42ခိၣ်န့ၣ်လီၤ. ဒီးပယီၤအသုး, ပယီၤအသုးလၢဒကစဒ်သိး အဝဲပကတဲပာ်ဖှိၣ်ဒီးဝဲၤကျိၤဝဲၤဒ့သ့ၣ်တဖၣ်ခဲလၢာ်န့ၣ် အဝဲဟဲက့ၤဝဲဒၣ်ပှၤ2123ဂၤ, ဟဲက့ၤဝဲဒၣ်ပှၤ2123ဂၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲး, ဒီးဒ်န့ၣ်အသိးန့ၣ် ပှၤဒိၣ်ပှၤထီ ပကတဲဒ်သိးသုးရ့ၣ်ခိၣ်အမံၤ, သုးက့ခိၣ်အမံၤ, အဝဲန့ၣ်သုးဒ့ခိၣ်အမံၤန့ၣ် ခဲလၢာ်န့ၣ် ပှၤဟဲက့ၤဝဲဒၣ်ပှၤ80ဂၤန့ၣ်လီၤ. ပှၤဟဲက့ၤဝဲဒၣ်ပှၤ80ဂၤန့ၣ်လီၤ. ဒီးတၢ်စုကဝဲၤဟီဒုးမၤန့ၢ်ဝဲဒၣ် ဒီဒူၣ်ဒီထၢလီၤ. တၢ်စုကဝဲၤဟီဒုးမၤန့ၢ်ဝဲဒၣ်ဒီဒူၣ်ဒီထၢလီၤ. တၢ်စုကဝဲၤတခီန့ၣ်မၤန့ၢ်ဝဲဒၣ်ဒ်လဲၣ်န့ၣ် အဝဲပကတဲကျိဖိမ့ၢ်နီၤ, ကျိဖိဒ်သိးအဝဲန့ၣ်န့ၣ် ကျိဖိလၢကျိဖုၣ် pistol, pistol ကျိဖုၣ်ဆီလိဘျိဆဲန့ၣ်န့ၣ် ပှၤဆိလၢပှၤယီၤဒ့ဆဲန့ၣ်န့ၣ် အဝဲမၤန့ၢ်ဝဲဒၣ်79ခိၣ်, 79ခိၣ်န့ၣ်တက့ၢ်ဘၣ်, 79ခိၣ်, ဒီးစုကဝဲၤဒိၣ် ဒီးစုကဝဲၤဖိ ဒီးစုကဝဲၤဆံး ဒီးစုကဝဲၤဂီၢ်ဂ့ၤခဲလၢာ်ခဲဆ့ဒီး ပာ်ဃုာ်ဒီး 155 မမ မ့ၢ်ဂ့ၤ, 120 မမ မ့ၢ်ဂ့ၤ, 81 မ့ၢ်ဂ့ၤ, 84 မ့ၢ်ဂ့ၤ, ကျိဒိၣ်ခဲလၢာ်ခဲဆ့လီၤလၢပယီၤတၢ်အိၣ်န့ၣ် ဒီးပာ်ဃုာ်ဒီးပကတဲလၢ အဝဲပှၤခးလၢကါလိၤသ့ၣ်တဖၣ်န့ၣ် အဝဲပထံၣ်ဘၣ်လၢတၢ်ကစီၣ်ကွဲးန့ၣ် အဝဲကျိန့ၣ်ခဲလၢာ်န့ၣ် 1964ခိၣ်, 1964ခိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ အတၢ်မၤနၢၤ ခီဖျိလၢ ပယီၤနာ်က့န့ၣ်သ့ၣ်ညါဝဲဒၣ်လၢ တန့ၢ်လၢၤဘၣ် တသ့လၢၤဘၣ်. အဃိသတးန့ၣ် မ့ၢ်က့ၤဟ့ၣ်လီၤသးဒီးဟံၣ်ဖိဃီဖိနာ်က့ဘၣ်မုာ်ဘၣ်ခုၣ်ဒံး, ဒီးဟံၣ်ဖိဃီဖိနာ်က့ဒီး တကဲထီၣ်တၢ်ကီတၢ်ခဲဘၣ်, ဒီးဟံၣ်ဖိဃီဖိနာ်က့ဒီး ကကဲထီၣ်ဝဲဒၣ်တၢ်သိၣ်လီၤ ခီပညီကကဲထီၣ်တၢ်သံတၢ်ပှၢ်ဒီး တကဲထီၣ်စ့ၢ်ကီးဘၣ်န့ၣ် အဝဲထံၣ်ကၠိဃာ်ဝဲဒၣ်ဒ်န့ၣ် အဃိသတးဒီးဟဲက့ၤဟ့ၣ်လီၤသးခဲလၢာ်န့ၣ် ပှၤ3724ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တနံၤညါအံၤ တၢ်ကစီၣ်ပာ်ဖျါထီၣ်ဝဲဒၣ် လၢ ခေတ်သစ် Media အပူၤန့ၣ်လီၤ. ဒီးဆူညါတခါ အဝဲ ခီဖျိလၢ တၢ်ဒုးတၢ်ယၤကဲထီၣ်ဆူၣ်ဆူၣ်ကိၢ်ကိၢ်ဒ်အံၤအဃိသတးန့ၣ်န့ၣ် ဒီးတၢ်လီၢ်ဖဲန့ၣ်ဟီန့ၣ်န့ၣ် မ့ၢ်တၢ်လၢအဘူးဒီးတရူးကီၢ်, ပကတဲလၢပှၤဒီး မ့ၢ်ဒၣ်ပယီၤ အခီပညီန့ၣ် ဝးအိၣ်တၢ်လီၢ် MND အိၣ်တၢ်လီၢ်, ဒီးလၢဝးခီပၤဒီးကမ့ၢ်ဒၣ် တရူးလီၤ. ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢ ကျိချံန့ၣ်လီၤတံၢ်ဝဲဒၣ် ခီပညီန့ၣ် လီၤတံၢ်ဝဲဒၣ်လၢတရူးကီၢ်န့ၣ် ပှံဖျၢၣ်ပှံဖျၢၣ်ဒ်ပတသ့ၣ်ညါဘၣ်. နန့ၣ် တရူးအထံဖိကီၢ်ဖိန့ၣ် ဘၣ်ဒိဒီးသံဝဲဒၣ်, ဘၣ်ဒိဒီးသံဝဲဒၣ်အိၣ်ဝဲဒၣ်, အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ, ကဲထီၣ်ဝဲဒၣ်တၢ်ကီတၢ်ခဲ တၢ်ဖံးဆၢဘံဘူစၢၤသၢလၢ ထံဆၢကီၢ်ဆၢန့ၣ်လီၤ. လၢတၢ်ကဲထီၣ်သးဒ်အံၤအဃိသတးန့ၣ်န့ၣ် ပထံၣ်ဘၣ်လၢ အဝဲ တရူးအထံဂုၤကီၢ်ဂၤဝဲၤကျိၤခိၣ်စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢ အဝဲကီၢ်ပယီၤတၢ်ဂ့ၢ်ကီအံၤန့ၣ် တၢ်ကဘၣ်ဃ့ၢ်လီၤဘှါလီၤကီလၢတၢ်အဲၣ်တၢ်ကွံအကျဲ, ဒီးတကးဒံးဘၣ်န့ၣ်လၢ လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ကြၢးလၢတၢ် ခီပညီပတံၢ်ညံၣ် ခီပညီန့ၣ် တၢ်ကမၤဘၣ်ဘှံးမၤဘှီးကီးဒီး ကဘၣ်အိၣ်ဂၢၢ်အိၣ်ကျၢၤဝဲဒၣ်, ဒီးကဘၣ် အိၣ်ဘှံးအိၣ်ဘှီးဝဲမး အဝဲန့ၣ်ဒီးမ့ၢ်စ့ၢ်ကီးတၢ်ကစီၣ်တခါလၢအပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်ဝဲန့ၣ်န့ၣ်လၢ VOA အပူၤစ့ၢ်ကီးဒီးဟးထီၣ်, BBC အပူၤစ့ၢ်ကီးဒီးဟးထီၣ်, ဒ်န့ၣ်စ့ၢ်ကီးဒီးအိၣ်ဝဲဒၣ်, ဒီး ခေတ်သစ် Media အပူၤစ့ၢ်ကီးဒီး ဟးထီၣ်ဝဲဒၣ်အိၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ တၢ်ကစီၣ်တဖၣ်လၢယအဲၣ်ဒိး တဲပျးက့ၤဝဲဒၣ်ပုၢ်ဝဲၢ်နီၢ်ကၠီမိၢ်ပၢ်သရၣ်သမါသ့ၣ်တဖၣ်န့ၣ်လီၤ. ဒီးတၢ်ဆူညါတခါ တၢ်လၢယအဲၣ်ဒိးတဲအါထီၣ်က့ၤအီၤတခီန့ၣ် ပဝဲပှၤကညီဖိန့ၣ် ပဒုးတၢ်အိၣ်အနံၣ် 70 ဘျဲၣ်လံ. ဘၣ်ဆၣ်သနာ်က့န့ၣ် ပတၢ်တအိၣ်ဒီးပှၤတၢ်နီတမံၤဒ်တမံၤဘၣ်အိၣ်, ဒီးပဘၣ် ဒ်သိးကျိဝၣ်ဒီးပဘၣ်ပှ့ၤအီၤလၢ ပှ့ၤဟုၣ်ပှ့ၤဘျၣ် ပှ့ၤခိၣ်သိၣ် ပှ့ၤခိၣ်လံၢ် အီၣ်ဟုၣ်မၤဂီၤဒ်န့ၣ်. အဃိသတးန့ၣ်န့ၣ် ပမ့ၢ်ကွၢ်ထံက့ၤန့ၣ် ပဒုး ပဝဲကညီဖိန့ၣ် ပဒုးဒီး ပယီၤကလုာ်ဒိၣ် ဒီးပယီၤမီၤစိရိၤ, အဝဲန့ၣ်တမ့ၢ်ပဒုးပယီၤဘၣ်. ပဒုးဒီး Russia ဒီးပာ်ကီၤလီၤ, ပဒုးဒီး Korea ဒီးပာ်ကီၤလီၤ, ပဒုးဒီးအံၣ်စရ့လးဒီးပာ်ကီၤလီၤ, ပဒုးဒီး Ukraine ဒီးပာ်ကီၤလီၤ. တၢ်ပှၤဒုးသကိးပသံနၤဘၣ်ဘ့ၣ်ပှဲၤန့ၣ်န့ၣ် ပှၤကညီဖိန့ၣ် ဖးဖျဲးတၢ် ဖးကျၢၤတၢ်, နာ်က့န့ၣ် ပတၢ်တတုၤလၢဖီတၢၣ်ဘၣ်. ဒီးအမဲာ်ညါန့ၣ် ကဲအီၤတၢ်လီၤဃံၤလီၤကပၤ တၢ်ယံာ်ဘျီန့ၣ် တၢ်ဘံဘူစၢၤသၢ တၢ်အ့ၣ်လိာ်ဝးလိာ်သးန့ၣ်အိၣ်လီၤ. အိၣ်န့ၣ်လၢမနုၤအဃိလဲၣ်န့ၣ် အဝဲခီဖျိလၢ တၢ် ခီပညီန့ၣ် ပှၤကညီတအိၣ်လၢပလီၢ်ခံဘၣ်. အဃိသတးန့ၣ် ပလဲၤတယိာ်က့ၤတယိာ် ဒီးကဲအီၤတၢ်ကီတၢ်ခဲ ဒီးပတတုၤအီၤထီၣ်ဘးလၢပဖီတၢၣ်ဘၣ်န့ၣ် ပတဲသ့လီၤ. ဘၣ်ဆၣ်နာ်က့န့ၣ် ပှၤမၤတၢ်လၢ ပှၤပၢၢ်ဆၢတၢ်တဖုဂ့ၤတဖုဂ့ၤ တုၤလၢထံဒိၣ်ကီၢ်လဲၢ်မ့ၢ်ဂ့ၤ, ဒ်သိး Russia မ့ၢ်ဂ့ၤ, Ukraine မ့ၢ်ဂ့ၤ, တၢ်ဒုးမ့ၢ်အံၣ်စရ့လး, တၢ်ဒုး Hamas အတၢ်ဒုးသ့ၣ်တဖၣ်န့ၣ် ထံကီၢ်ဖးဒိၣ်လီၤ. ဘၣ်ဆၣ်သနာ်က့န့ၣ် အဝဲတၢ်စုကဝဲၤဖးကညး, ဘၣ်ဆၣ်သနာ်က့ တုၤလၢဒုးတၢ်န့ၣ် ပှၤအိၣ်လၢလီၢ်ခံလီၤ. ပှၤအိၣ်လၢလီၢ်ခံ, ကၠီသူအိၣ်လၢလီၢ်ခံ, ကၠီဝါလၢလီၢ်ခံ, ဒီးပှၤသ့ၣ်ညါအီၤကဒုကယီၤဒီးပှၤသ့ၣ်ညါအီၤဖျါဖျါလီၤ. ဒီးအဃိသတးန့ၣ်န့ၣ် အတၢ်ဒုးတၢ်ယၤဒီးလဲၤတဆီတဆီမ့ၢ်နီၤ. ပဝဲပှၤကညီတကလုာ်ညါအံၤ တၢ်တအိၣ်လၢပလီၢ်ခံတၢ်နီတမံၤဘၣ်. ပှၤကိးနီၣ်လၢပှၤတိၢ်သံသး ပှၤတိၢ်ဘံၣ်မ့ၢ်တ့ၢ်နၤတၢ် ဒီးဒုးလၢအဂ့ၤကတၢၢ်လံ. ဘၣ်ဆၣ်သနာ်က့န့ၣ် ထဲတမံၤဃီန့ၣ် ပကဘၣ်မၤလီၤလဲထီၣ်ပဖီတၢၣ် ဒီးပကဘၣ်မၤရှဲမၤလဲထီၣ်က့ၤတၢ်လၢပလိၣ်ဘၣ်အီၤသ့ၣ်တဖၣ်, အဝဲန့ၣ်ဟီဒုးတၢ်လၢယအဲၣ်ဒိးတဲ ဒီးတကးဒံးဘၣ်န့ၣ် ပထံၣ်ဘၣ်လၢဒ်သိးအဝဲန့ၣ် သိၣ်မှံၤသၢဖုမ့ၢ်ဂ့ၤ, ဒီးဝါမ့ၢ်ဂ့ၤ, သိၣ်မှံၤသၢဖုန့ၣ် မတၤကအိၣ်လၢလီၢ်ခံလဲၣ်, မတၤကဟ့ၣ်ဂံၢ်ဟ့ၣ်ဘါလၢကျိချံမျိာ်သၣ်တၢ်စုကဝဲၤလဲၣ်, ဒီးမတၤကဟ့ၣ်ဂံၢ်ဘါလၢ drone လဲၣ်န့ၣ်, အဝဲပကြၢးသ့ၣ်ညါလီၤ. အဝဲန့ၣ်န့ၣ်အလီၤတံၢ်တၢ်ဃီ, မ့တမ့ၢ်နာ်တၢ်လၢတၢ်ပှဲၤန့ၣ် မ့မ့ၢ်ဒ်သိးဝါန့ၣ် အတၢ်အိၣ်လၢလီၢ်ခံန့ၣ် လီၤတံၢ်တၢ်ဃီ, အတၢ်ဟ့ၣ်ဂံၢ်ဟ့ၣ်ဘါန့ၣ် လီၤတံၢ်တၢ်ဃီ ပကတဲတၢ်ကဆါနၤစုကဝဲၤ တၢ်ဆှၢနၤတၢ်စုကဝဲၤ တၢ်ကဟ့ၣ်လီၤကျိဝၣ်သ့ၣ်တဖၣ်ဒီးကအိၣ်လီၤ. အဃိသတးန့ၣ်န့ၣ် အဝဲပှၤဂဲၤလိာ်ကွဲ politics တမ့ၢ် အဝဲန့ၣ် ပှၤဂဲၤလိာ်ကွဲထံရူၢ်ကီၢ်သဲးဒီးဒုးယၤဂ့ၢ်ဝီမ့ၢ်နီၤ. ဒီးတကတီၢ်ဃီဒီးပထံၣ်ဘၣ်စ့ၢ်ကီးလၢ ဒ်န့ၣ်အသိးလီၤ. လၢဝါန့ၣ်မတၤအိၣ်လီၢ်ခံလဲၣ် ပှၤကိးဂၤဒဲးသ့ၣ်ညါလီၤ. ဒီးအဝဲန့ၣ်ကမ့ၢ်ဒၣ်အဝဲ ပကတဲတရူးကအိၣ်လၢလီၢ်ခံ, ဒီးတရူးမၤစၢၤအီၤ, တရူးဆီၣ်ထွဲအီၤ, ဒီးတရူး အဝဲ ဟ့ၣ်ဂံၢ်ဟ့ၣ်ဘါအီၤလီၤ ပတဲသ့လီၤ. အဃိသတးန့ၣ်န့ၣ် ပယီၤမၤဝဲဒီးဒူဒူမၤကပူၤ နဒွးပှၤအိၣ်ဒံး 2000 3000 ညါ, မ့ၢ်ခီၣ်လၢာ်အတၢ်ဆၢကတီၢ်ဖဲန့ၣ် ကျိဆးလၢလၢပှဲၤပှဲၤန့ၣ် အဝဲန့ၣ်န့ၣ် ခီၣ်ဝဲန့ၣ်လီၤမး. ဘၣ်ဆၣ်သနာ်က့န့ၣ် ခီဖျိလၢသ့ၣ်ညါဝဲလၢတၢ်စုကဝဲၤန့ၣ်လၢပှဲၤ ဒီးပှၤကမၤစၢၤအီၤဒီဒူၣ်ဒီထၢအဃိသတးန့ၣ်န့ၣ် ကဲထီၣ်ဝဲဒၣ် တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီလၢအဂီၢ်အဃိသတးန့ၣ်န့ၣ် အဝဲ ပကတဲလၢ အဝဲမၤဝဲဒၣ်တန့ၢ် ပယီၤန့ၣ်မၤဝဲဒၣ်တန့ၢ်ဘၣ်န့ၣ် ပတဲသ့လီၤမး. သ့ၣ်ညါဝဲ ပမတၤအိၣ်လၢလီၢ်ခံလဲၣ်, မတၤမၤတၢ်လဲၣ်, မတၤဟဲဒိၣ်စိလဲၣ်, မတၤဆီၣ်ထွဲလဲၣ်, အဃိသတးန့ၣ် နကဲထီၣ်တၢ်ကီတၢ်ခဲလၢအဂီၢ်အဃိသတးဒီးအဝဲန့ၣ် ဘၣ်တိၢ်ဆူအသးလီၤ. မ့မ့ၢ်ပဝဲပှၤကညီဃီန့ၣ် တၢ်တအိၣ်လၢပလီၢ်ခံနီတမံၤဘၣ်. အဃိသတးန့ၣ် ပယီၤနာ်က့န့ၣ် တပျံၤပှၤဘၣ်, ပယီၤသုးနာ်က့တပျံၤပှၤဘၣ်. NUG ကအိၣ်လၢပလီၢ်ခံ အိၣ်လၢကလံၤကျါ, PDF ကအိၣ်လၢပလီၢ်ခံ အိၣ်လၢပဟီၣ်ကဝီၤ. အဃိသတးန့ၣ်န့ၣ် ပဝဲပှၤကညီဖိတၢ်သ့ၣ်တဖၣ်အံၤန့ၣ် ပကဘၣ်ဆိကမိၣ် ဒ်သိးလၢပကန့ၢ်ဘၣ်ဒၣ် diplomacy လၢထံဂုၤကီၢ်ဂၤအဂီၢ် ဒီးပှၤလၢအဆီၣ်ထွဲခိၣ်သိၣ်ခိၣ်လံာ်ပှၤကအိၣ်ဝဲဒၣ် လၢတၢ်စုကဝဲၤမ့ၢ်ဂ့ၤ, တၢ်ပီးတၢ်လီမ့ၢ်ဂ့ၤ, ကသံၣ်ကသီမ့ၢ်ဂ့ၤ အဂီၢ်န့ၣ် တၢ်သ့ၣ်တဖၣ်န့ၣ် ပကဘၣ်ဃုကျဲ, ဒီးပကဘၣ်မၤဂ့ၤထီၣ်, ဒီးပကဘၣ်လဲၤန့ၣ် အဝဲမ့ၢ်တၢ်လၢပကဘၣ်ဆိကမိၣ်အီၤ. မ့မ့ၢ်လီၤလၢပမ့ၢ်ဒုးဘံၣ်မ့ၢ်တ့ၢ်နၤတၢ်ကါအံၤဒီးယုၢ် ဆူမဲာ်ညါမ့ၢ်တၢ်ကခီၣ်ဒီးပှၤပှ့ၤနံၣ်လဲၣ်, တၢ်ကအိၣ်ဒီးပှၤဆံးအါလဲၣ်, နဆါအီၤသ့ၣ်သ့ၣ်တအိၣ်လၢၤ, နဆါအီၤလၢာ်လၢာ်တအိၣ်လၢၤ, နဆါအီၤလ့လ့တအိၣ်လၢၤဘၣ်. အဃိသတးန့ၣ်န့ၣ် အဝဲကကဲအီၤ တၢ်က ကီတၢ်ခဲသ့, ဒီးတၢ်ဝဲန့ၣ်တမ့ၢ်ယတၢ်မံမီၢ်ဘၣ်, မ့ၢ်ဒၣ်တၢ်နီၢ်ကီၢ်တခါလၢတၢ်ကမၤသးလီၤမ့ၢ်နီၤ. အဃိသတးန့ၣ်ဒီး ဒ်န့ၣ်အသိးန့ၣ် တၢ်လၢပအဲၣ်ဒိးတဲ မ့မ့ၢ်ဘၣ်ဖု လၢပကအိၣ်ဘၣ်ဖုလၢပလီၢ်ခံန့ၣ် ပှၤကညီဖိအံၤတူၢ်တၢ်န့ၢ် တူၢ်တၢ်သ့, တူၢ်တၢ်လဲၤခီဖျိန့ၢ် လဲၤခီဖျိသ့, လၢလဲၤခီဖျိပာ် ပတဲသ့ပတဲဘူးလီၤ. အဃိသတးန့ၣ်ဒီး မ်ပကဟ့ၣ်ဂံၢ်ဘါလိာ်ပသး ကွၢ်လိန့ၢ်တၢ်လၢ ကလုာ်ဂၤအိၣ်, ကွၢ်လိန့ၢ်တၢ်လၢ ကလုာ်ဂၤမၤဝဲ, ကွၢ်လိန့ၢ်တၢ်လၢကလုာ်ဒူၣ်ဖိမၤဝဲ, ဒီးကွၢ်လိန့ၢ်တၢ်လၢ ကလုာ်ဒူၣ်ဖိသ့ၣ်တဖၣ်ထိၣ်ဖိလၢအခိၣ်ဒီး မၤဝဲအတၢ်လဲၤထီၣ်လဲၤထီအိၣ်န့ၣ်လီၤ. ပဝဲပှၤကညီဒီးပတၢ်လီၤတူာ်လီၤကာ်အိၣ်တခါလၢ ထိၣ်မ့ၢ်အီၣ်ဘၣ်ဒီးဆီကၠိအီၤ, ဆီမ့ၢ်အီၣ်ဘၣ်ဒီး ဆွံၣ်အ့ၣ်အီၤ, ဆွံၣ်မ့ၢ်အ့ၣ်ဘၣ်ဒီး ဆွံၣ်မ့ၢ်အီၣ်ဘၣ်ဒီး ကသံၣ် လူၤတကျးအီၤ. အဃိသတးန့ၣ်န့ၣ် တမ့ၢ်တၢ်လၢအဂ့ၤဘၣ်, မ့ၢ်ဝဲဒၣ်တၢ်လီၤဃံၤလီၤ. အဃိသတးန့ၣ် မ်ပကမၤလိန့ၢ်က့ၤတၢ်လၢ ပှၤတဖုပှၤတကရၢအံၤအအိၣ်န့ၣ် မ့ၢ်ဝဲဒၣ်ယတၢ်မုၢ်လၢ် ဒီးယတၢ်မိၣ်န့ၢ်သးလီ, ပှၤကိးဂၤဒဲးအတၢ်မုၢ်လၢ်လၢဆိကမိၣ်ကမ့ၢ်ဒၣ်တၢ်တမံၤဃီလီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. တၢ်ဘျုး.